ชิญพากันไป ไหว้พระสวดมนต์ข้ามปี ทุกข์ใดที่มีในใจของเรา ความโศกความเศร้าที่คอยเผาใจนานปี จงมาลายหายสูญ ด้วยคุณพระชินสีห์ อีกทั้งทุกข์โศกโรคภัยที่มี อย่าได้ราวี ตลอดปีและตลอดไป สวดมนต์ข้ามปีสร้างบารมีข้าม พ.ศ. อย่าได้รีรอ มาเสริมต่อสร้างสุขทางใจ สมเป็นชาวพุทธ บริสุทธิ์สะอาดสดใส เชิญพากันไป ไหว้พระสวดมนต์ข้ามปี พิทักษ์สิ่งแวดล้อม หมูเจ๊กกี้ถิ่นคนดี คำขวัญนี้มีมายังจำได้ แม้นสนงามที่ได้กล่าวมา ที่คนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมูเจ๊กกี้ บ้านดอยป่าสน ถิ่นคนปากะยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมูเจ๊กกี้ถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมูเจ๊กกี้ สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพ พระเถรานุเถระ ครูบาอาจารย์เจ้า ทุกรูปทุกองค์ เจริญพร คณะศรัทธาสาธุชน คนดีตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ซึ่งได้มีโอกาสออกรายการออกอากาศ เช้าวันเสาร์ ตั้งแต่เวลา 5 โมงถึง 6 โมงเช้าทุกวันเสาร์ รายการเสียงธรรมจากวัดจันทร์ โดยความเมตตาอนุเคราะห์ปันเวลา นำโดยท่านอาจารย์พระครูอภิวัฒนวิกรม ท่านอาจารย์บรรยง วัดปากตังเจริญ ตลอดถึงท่านอาจารย์วิสุวัฒน์ วรกิจโจ เจ้าหน้าที่ที่เป็นพระภิกษุสามเณร และก็ญาติโยมที่ดูแลสถานีทุกคลื่นทุกสถานี รายการเสียงธรรมจากวัดจันทร์ ซึ่งออกโดยกระผมอาตมาภาพ พระครูจันทรกิจจารักษ์ วัดจันทร์ ก็จะเป็นรายการภาษาปากญอ ที่มีอยู่ในคลื่นสีขาว ชั่วโมงหนึ่ง ก็ขอขอบคุณอนุโมทนา ที่ผ่านมาก็ขอขอบคุณอนุโมทนาบุญกับทุกท่าน โดยเฉพาะกราบขอบคุณในเมตตาบารมีของหลวงพ่อ หลวงพ่อครูบาอาจารย์ ที่มีความเมตตาในการมาร่วมบุญ ตัดหวายฝังลูกนิมิตผูกพัทธสีมาของพระอุโบสถวัดจันทร์ โดยมีหลวงพ่อประเทศปริยัติเป็นประธานสงฆ์ หลวงพ่อพระเจ้าคุณวัดลำเปิง ภาวนาภิรัตน์เนาะ หลวงพ่อวัดพระธาตุศรีจอมตอง หลวงพ่อเจ้าคุณสุวรรณเมธี หลวงพ่อเจ้าคณะอำเภอสะเมิง เนี่ยเป็นที่เป็นพระเถรานุเถระที่มาเมตตาในการ เขาเรียกว่าสวดหรือว่าสวดถอนสีมา ตลอดถึงครูบาอาจารย์หลายๆ รูปหลายๆ ท่าน อาจารย์ครูบาวรรณชัย มาตั้งแต่วันที่ 6 ละ เพิ่งกลับไปตะวานี่ก้า แล้วก็หลายรูปหลายท่าน ที่มีความเมตตามา ตลอดถึงญาติโยมนะ หลายๆ แห่ง บ่สามารถที่จะเอ่ยจื้อเอ่ยนามได้ ตึงโรงทาน ตึงสังฆทาน ตึงมาร่วมบุญ บูชาดาบ บูชาแผ่นทอง โอ้ หลายอย่างหลายประการ ได้สำเร็จลุล่วงไปด้วยดี แม้แต่ตะวานี่ก็ยังมาอยู่ หลวงป้อพระมหาสมศักดิ์ รองเจ้าคณะจังหวัดแม่ฮ่องสอน ซึ่งติดธุระ แต่ท่านก็เสียสละมาตะวานี่มาทีหลัง มาตาน ก็ขอขอบคุณอนุโมทนาญาติโยมที่มาร่วม တဝၤก็มีตางบ้านไร่เนาะ บ้านไร่ บ้านทับ แม่แจ่ม นี่ก็ฟังรายการวะ ฟังรายการ อยู่ตลอด တဝၤก็มาฮ่วม ก็ขอขอบคุณอนุโมทนา หลายตี้หลายตาง บ่สามารถที่จะเอ่ยนามได้เนาะ กิจการการงาน งานบุญใหญ่ ซึ่งเป็นครั้งแรก และครั้งแรกวัดแรกเนาะ ในอำเภอกัลยาณิวัฒนา ก็สำเร็จลุล่วงไปด้วยดี ด้วยความสามัคคีร่วมมือร่วมใจ เมตตา ความเมตตาจากพระเถรานุเถระ ครูบาอาจารย์ ภิกษุสามเณร ศรัทธาสาธุชน นะ ทั่วๆ ไป ก็ขอบคุณเป็นอย่างสูง เพราะฉะนั้น ในเช้าวันนี้ก็จะขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢကနၣ်ဒီးတၢ် တၢ်စီတၢ်ဆှံ ဘၣ်ဃးတၢ်စိတၢ်ကမီၤတုၤလၢစံာ်ဖိဃီဖိ ကိးတီၤ လၢကနၣ်ဒီး တၢ်စီတၢ်ဆှံ လၢဝံတယုကလုၢ်လီၢ်ဃိာ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၣ်မဲ တၢ်တတီၤညါအံၤ ကိးလၢဂၤကိးလၢတီၤ တၢ်ဆၢကတီၢ်လၢမုၢ်ဂီၤခီတဂီၤညါအံၤ ဟဲတိၢ်နီၣ်လီၤစၢ်လၢဂီၤနီၢ်ခုၣ် တၢ်ဂၢၢ်ထီၣ်လံအီၤ တၢ်ဂီၤညါဒ်သိးတၢ်ဂၢၢ်ဒိၣ်ထီၣ်တကဲး တၢ်ဆၢကတီၢ်လၢအပူၤကွံာ်နီၤ စံးဘျုးစံးဖှိၣ်ဘၣ် ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢ ဟဲမၤဘူၣ်တၢ် ဟဲတိစၢၤမၤစၢၤ တၢ်လၢတၢ်မၤဘူၣ်တၢ်တိစၢၤမၤစၢၤ လၢတၢ်မၤဘူၣ်ဖးဒိၣ်လၢအကထိခိၣ်ထုးလၢအစီထုးတဘျီ အိၣ်တဘျီဒီးဆီ လၢတၢ်တဘျီညါအံၤမ့ၢ်ဝဲဒၣ်လၢပကိးတၢ်ခူၣ်လီၤ တၢ်ဆၢဧါ, တၢ်ဆၢ ပကိးလၢတမ့ၢ်တၢ်ဆၢလၢ တၢ်ဆၢလီၤဘၣ်ဒ်သိးပတဲအကဲ เขต เขต ပတၢ်စံမး အလီၢ်ဖဲတီယီၢ် အဆၢဖဲတီယီၢ် အကဲလၢာ် ကိးလၢ ลูกนิมิต ဒီး အိၣ်ဝဲဒၣ် ဒီးဆီဝဲဒၣ်ဒီးကစၢ်တူၢ်ကစၢ်စီခါ ဖးဒိၣ် လၢဟဲ တိစၢၤမၤစၢၤ ဟဲထုကဖၣ်တၢ် အိၣ်ဝဲ หลวงพ่อ พระเทพปริยัติ လၢ วัดเจ็ดยอด အကဲประธานလၢစီခါပာ် အိၣ်ဝဲဒၣ် အဂၤ หลวงพ่อ လၢวัดลำเปิง หลวงพ่อวัดศรีจอมทอง หลวงพ่อวัดสะเมิง เนาะ ครูบาอาจารย์လၢวัดศรีโสดา วัดศรีโสดาန့ၣ် ဘျုးလၢဂၤဘျုးလၢအူ လၢ ဘျုးလၢတီနီၤ အန့ၣ်လၢ တူၢ်စီၤခါခဲလၢာ်ခဲဆ့ 90 พระภิกษุสงฆ์ที่มาร่วมงานทั้งหมด 91 รูป 91 รูป 91 ဂၤ 91 รูป 91 องค์ เนาะ ဃီဒီး တၢ်ခိၣ်တၢ်နၢ် ท่านนายอำเภอ วรศักดิ์ พันทอง လၢประธานฝ่ายฆราวาส အိၣ်ဝဲဒၣ်ဒီး အဂၤ ประธานလၢအဟဲ တိစၢၤမၤစၢၤတၢ် တိစၢၤမၤစၢၤ လၢတၢ်မၤဘျီညါအံၤ ဘျုးလၢ ฝ่าย န့ၣ် ဟဲတိစၢၤမၤစၢၤလီၤစၢ် မုၢ်ဂၢ်ဖါတံၢ် ဟဲတိစၢၤမၤစၢၤလၢ โรงทาน တနီၤ ဟဲတိစၢၤမၤစၢၤလၢ ဟံးန့ၢ်နး နဟံးန့ၢ်နးတဘ့ၣ်တဘ့ၣ်န့ၣ် ဒ်သိးတၢ်မၤဘူၣ်ခဲလၢာ်အီၤ သမါဘူၣ်ခဲလၢာ် လၢဟံးန့ၢ်နၤ ကဲထီၣ်တၢ်မၤဘူၣ် အဃိဒီး တၢ်တိစၢၤမၤစၢၤအဂုၤအဂၤကြး ဘျုးလၢမံဘျုးလၢစၢ် မ့ၢ်တန့ၢ်ဘၣ်တၢ်တိစၢၤမၤစၢၤ လၢပုၢ်ဖိဝဲၢ်ဖိမုၢ်ဂၤဖါတံၢ် ခနၢစထါ ဒီးအဘူးဒီးအစံ ဒီးအဘူးန့ၣ်ဒီး အိၣ်ဝဲဒၣ် ခနၢစထါလၢဃိာ်ခီၣ်ထံးကိးဒံကိးဂၤ ကတဲာ်ကတီၤ တၢ်တဲလၢ န့ၣ် တလါဘျဲၣ်ဂၤနီၤ တလါဘျဲၣ် တဲာ်ကတီၤတၢ်ကိးမံၤကိးစၢ် စံးလၢစံးထါ တဆီဒၣ်ဟဲမၤရိထါတၢ်အီၣ်တၢ်အီ ဘၣ်နီၢ်နီၢ်လၢထံလၢနိ နဂၤကိးဂၤလၢ အဂၤဟံးန့ၢ်နးဂ့ၤန့ၣ် အမံၤစိၣ်လိၣ်မ့ၢ်ညီနီၤ ဘၣ်ဃးလၢတၢ်မၤဘူၣ်တၢ်တဘျီညါအံၤန့ၣ် ဆိကမိၣ် န့ၢ်ဘၣ် ကန့ၢ်ဘၣ်တၢ်ဘူၣ်တၢ်ဘါလၢထီၣ်ပှဲၤထီၣ်ကိးဒံကိးဂၤအီၤ မ့ၢ်ဝဲတၢ်ဘူၣ်တခါန့ၣ်အိၣ်တဘျီလီၤ. လၢခံတအိၣ်လၢနီၢ်ခီၣ်လၢၤဘၣ်. ဃိာ်ခီၣ်ထံးန့ၣ် ကစိာ်ညါပှၤ တအိၣ်ဆီဆီဘၣ်. မ့ၢ်အိၣ်အိၣ်လၢဝးကဃၢၤဒီး အိၣ်လၢဖၠၣ်ကဃၢၤ အိၣ်လၢကၠီကဃၢၤဒီး မ့ၢ်ဃိာ်ခီၣ်ထံးနဂၤဖျးတၢ်ငါ တၢ်တဘျီညါဒီး ဖျးလၢ ဖျးလဲၤဖျးလၢ အန့ၣ်မ့ၢ် ကမၤဒီး ဃိာ်ခီၣ်ထံးကဖၣ်လူနမံ တဘၣ်ကၢ်လၢအဝဲတစိာ်ညါပှၤ တအိၣ်ဆီနီၢ်ခီၣ်လၢၤ တဘျီဝံၤဖဲန့ၣ် နဂၤဟဲဒီး ဟဲဒိၣ်မလဲၣ်ဒီး စဲဒၣ်ဘၣ် နန့ၢ်ဘူၣ်လံ စူၢ်မုာ်စၢ်မုာ် န့ၣ် ထံၣ်ကျဲထံၣ်ပူၤလၢအဂ့ၤလၢအဘၣ်လံ ကိးဒံကိးဂၤ အန့ၣ်လၢတၢ်ဆၢကတီၢ်တၢ်တဘျီညါအံၤ နဂၤလၢဘူၣ်ဆါန့ၢ်နါ တန့ၢ်ဟံးဒံးဘၣ်အိၣ်ဂၤဂၤကၢ် ဘူၣ်ဆါန့ၢ်နါလၢအမဟါ ကွဲလီၤမံကွဲလီၤစၢ် ဟ့ၣ်လီၤကျိၣ်ဟ့ၣ်လီၤစ့လံ မ့ၢ်တန့ၢ်ဒံးနါဒံးဘၣ် န့ၣ်ခါန့ၣ်ဒီး ဟဲဟံးန့ၢ် ဟဲဟံးန့ၢ်ဂ့ၤ ခီဒီး ပမၤတ နွံခံနွံဒီး ပဘၣ်အါနီၤဒီး စးလီၤဝဲဒၣ်ဒံး တန့ၢ်ဃဲဟံးဝဲဘၣ် မဟါဘၣ် အိၣ်ဒံးတအါလၢၤဘၣ် ဖးန့ၢ်က့ၤအီၤ အဘ့ၣ် 20, 20 အန့ၣ်ခီဂာ်ဒီးတနွံခံနွံဒီး အန့ၣ်ဘိးဘၣ်သ့ၣ်ညါတဲသ့ၣ်ညါနၢ်ပၢၢ်ဒ်န့ၣ် လၢတၢ်ဆၢကတီၢ်လၢတၢ် တဂီၤညါဒီး အိၣ်ကးလၢဟဲ လဲၤလီၤကျဲလီၤ ဆူညါပၢ်ဘၣ်တဘၣ်တန့ၢ်အိၣ်ဘၣ် တၢ်လဲၤတၢ်က့ၤ တၢ်နံၤညါလဲၤဆူညါပၢ် ဘၣ်ဘျးခဲကိာ်နွံန့ၣ် တန့ၢ်တိၢ်န့ၢ်တဲလၢသ့ၣ်ညါဘၣ် လၢတၢ်လဲၤတၢ်က့ၤ အန့ၣ် ဘိးဘၣ်သ့ၣ်ညါ ဒီးပုၢ်ဖိဝဲၢ်ဖိ အါနီၤဒီးတၢ်မိၣ်ဟဲဟးစး ဟဲမၤဘူၣ်စးဒီးတန့ၢ်ဟဲဘၣ် အိၣ်ခၢထီၣ် အိၣ်ခၢထီၣ်လၢအယံၤလၢအထီ တတီၤဂ့ၤတတီၤဂ့ၤ တကီထီၣ်မံၤလၢဆ့ဘၣ် လၢယံာ်လၢဃီ လၢတၢ်မၤဘူၣ်ညါအံၤ တၢ်ဆၢကတီၢ်လၢ တၢ်တဂီၤညါအံၤ ဆိကမိၣ်တုၤဒီးန့ၣ်တၢ် ဆၢမ့ၢ်တၢ်ဆိကမိၣ်ဒိၣ်ဒိၣ်ဆံးဆံး လၢပ အဂၤ ဟ့ၣ်လီၤ ပုၢ်ဝဲၢ်မုၢ်ဂၢ်ဖါတံၢ် ဖံဖု ပုၢ်ဝဲၢ်လၢလာ်လၢထး ယိၤလၢအကနၣ်ဒီး တၢ် စီၤတၢ်ဆဲးကနၣ်ဝ့ၢ်ထံယိ အဟဲအိၣ်ပှၤဝဲနံၤ ဖုရၣ်ဂၤ ခုၣ်ထီၣ်ခုၣ်လီၤ ဖါတံၢ် လၢပှၤညီက ပှၤတဝဲပတဲလၢပှၤညီမး မ့ၢ်တၢ်စိၤတၢ်စီၤ ပကဲပှၤညီတိပှၤညီ ယိၤဒီးဟဲတဲဒၣ် တဲဂီၤလၢယိၤတနီၤန့ၣ် တဲဒၣ် နတဲက့ၤမ့ၢ်ကလဲၣ် မ့ၢ်စးကနၣ်မုၢ် စးကနၣ်တစ့ဘၣ်တဲဝဲ ဒီးပတဲဂၤဒီး တၢ်ဘၣ် လဲၤကးလၢ คลื่นสีขาว တၢ်တဲလၢ วันจันทร์ တုၤလၢ วันเสาร์ န့ၣ်လီၤ วันอาทิตย์ วันจันทร์ တုၤလၢ วันอาทิตย์ အဆိကမိၣ်ပှဲၤန့ၣ် အနံၤပှဲၤန့ၣ် နဘၣ်ထဲယိၤကွီၢ် ထဲပှၤ ထဲယိၤကွီၢ် ထဲကၠီၣ်တဲာ်ကွီၢ် နပှၤညီဝဲအိၣ် တနွံညါအိၣ်ညီ တနံၤ ဟီဃီဒီးအိၣ်ဒီး တဆိကမိၣ်ဒီး တနၣ်ရံၣ် စှၤကျါ တဲဒၣ်, မ့ၢ်အီၤ တဲဝဲဒၣ်, မ့ၢ်မ့ၢ်ဒီး မ့ၢ်ဒ်လဲၣ် တၢ်မိၣ်မုာ်သးန့ၣ် တဲလၢသိဒံကဲ တဲဒၣ် အတၢ်ခါန့ၣ် လၢညါဒီး ထၣ်နါစၢ် ခိၣ်ဘါဒီးတဲဂီၤပှၤညီ တစိၢ်တစိၢ်, ဆိဘၣ်နၤထံ စလၢကတိၢ်နီၣ်လၢသးတဲ ကတဲတီခဲ တဲက့ၤဒီး သိခဲလၢာ်တဲဒၣ် တမိၣ်ကနၣ်သးပှၤကညီက့ၤဒီး ပှၤကညီလၢပှၤကညီ တမိၣ်ကနၣ်သးပှၤကညီ မ့ၢ်စှၤစှၤနီၤ မ့ၢ်တဲတၢ်သိၣ်တၢ်သီလၢအကဲပှၤကညီကွီၢ်န့ၣ် နဟးဃုကနၣ်ဒီးလၢ အဂၤ ဝ့ထယုၣ်န့ၣ် တမ့ၢ်တၢ်ညီဘၣ်, တမ့ၢ်တၢ်ညီ အတပီၢ်ဝဲသဲလီၤ. ပှၤကညီတခဲန့ၣ်အိၣ်အီၤ, အအိၣ်တၢ်သးကွံာ်တၢ်သးဆၢ, အအိၣ်လၢတခဲန့ၣ် ပှၤကိးလၢ ละคร အကဲဒ်သိး หนังสั้น န့ၣ် အိၣ်ခုဒီးလံက့ၤ ပှၤကညီလၢ န့ၣ်ပာ်ခီန့ၣ်လၢ ကဘၣ်တၢ်လၢန့ၣ်ပီကီၢ်ဆၢဘၣ်ခီရၣ် အိၣ် ပှၤကညီလၢဝ့ၢ်ကံၢ်မဲဝ့ၢ်မဲစီတပီၢ်အိၣ်ဒီး မ့ၢ်ညီမ့ၢ်တၢ်သိၣ်တၢ်သီကဲ ธรรมะ ပှၤကိး ธรรมะ တၢ်သိၣ်တၢ်သီန့ၣ် အတပီၢ် တပီၢ်အိၣ် ဃုတပီၢ်ထံၣ် ဒီး ဒ်သိး YouTube ပှၤ မ့ၢ်လၢ internet ပှၤန့ၣ် တပီၢ်အိၣ်ဒီးနီၣ်က့ၤဒီးက့ၤ မ့မ့ၢ်လၢ တမိၣ်နၤဂၤ တမိၣ်လဲၤ ကနၣ်သး ธรรมะ န့ၣ် ယတ့ၢ်လီၤလၢပှၤကညီကွီၢ် ယတိၤယတဲန့ၣ် ရၣ်ကျါက့ၤအီၤ လၢ YouTube ပူၤန့ၣ် နၤဂၤလၢအိၣ်ကၣ်မ့ၢ်အိၣ်လဲၤ ကွၢ်ဒီးကွၢ် လၢ YouTube အမံၤလၢအဂၤ วัดจันทร์ดอยป่าสน วัดจันทร์ดอยป่าสน န့ၣ်ဒီး အအိၣ်နီၤ ကီး နလဲၤကွဲလီၤဂာ် အဂၤ ธรรมะภาษากะเหรี่ยง ธรรมะภาษากะเหรี่ยง လၢ YouTube ပူၤန့ၣ် วัดจันทร์ดอยป่าสน န့ၣ် အိၣ် ရၣ်ကျါက့ၤ သကတုၤလီၤ တကျံ ဒီးတန့ၢ်တ့ၢ်လီၤဘၣ် สาธารณชนปลายแถว လၢကစၢ်တူၢ်ဒ့တုၤဒၣ်န့ၣ် အိၣ်တနီၤက့ၤ မ့ၢ်ယၤဒီး အါလၢတ့ၢ်လီၤလုၢ်ဖိထါဖိ အဂၤပလၢပျၢ တနီၤလံက့ၤ ဖးရၣ် တၢ်တဲလီၤဝဲထီဘိန့ၣ်ဂၤ ယၤစဲဒၣ် ဆီလၢခံလၢခံန့ၣ် တပီၢ်န့ၢ်တ့ၢ်လီၤ မ့ၢ်တချုးတဒါဘၣ်န့ၣ် တခါန့ၣ် နဘၣ်မၤကယီကယီက့ၤဒီး နဘၣ်တၢ်တီ တုၤဒီးဝံၤနကဘၣ်တ့ၢ်လီၤ တ့ၢ်လီၤဒ်န့ၣ် တ့ၢ်လီၤတသ့ကဘၣ် တဂ့ၤကဘၣ် ဘၣ်ကွၢ် လီၤတံၢ်လီၤဆဲး အန့ၣ်န့ၣ် ဘၣ်ဃးလၢအဂၤတၢ် အဂၤ သိၣ်တၢ်သီ တၢ်သိၣ်တၢ်သီ တမံၤတမံၤ တကးတကး အန့ၣ် မ့ၢ်သ့မ့ၢ်ဘၣ် လဲၤကနၣ်ဒီးမ့ၢ်န့ၣ်သ့က့ၤ တၢ်နံၤညါတဲဘၣ်ဃးလၢ ပကဲပှၤ တံၤဖိဃီဖိ ထံဖိကီၢ်ဖိလၢအဂ့ၤ, တၢ်လၢနကဲ တံၤဖိဃီဖိ ထံဖိကီၢ်ဖိလၢအဂ့ၤန့ၣ်, တၢ်လၢတၢ်အဂ့ၤ နကဘၣ်အိၣ်ဒီးတၢ်ဂ့ၤတၢ်ဘၣ် တၢ်သိၣ်တၢ်သီလၢအဂ့ၤ, ဒီးခဲပမ့ၢ်ကွၢ်လၢတၢ်ဟူးတၢ်ဂဲၤ တၢ်အိၣ်တၢ်ဆိး ဒ်သိးလၢခံလၢပျၢၤ လၢညါလၢညါ ကစၢ်ထူကစၢ်ယွၤ တဘူၣ်ခိၣ်တဘါခိၣ် လီၤဆီဒၣ်လၢ พระพุทธเจ้า တဲဖးလီၤဝဲဒၣ်, တဲဖးဝဲဒၣ် ဘၣ်ဃးလၢတၢ်ကၢ်ဒီးတၢ်ဆံၣ်ဒီးလၢခံလၢပျၢၤ တၢ်ကမၤသးဒ်အံၤဒ်န့ၣ်အီၤ, ဟီၣ်ခိၣ်ချၢဘ့ၣ်န့ၣ်န့ၣ် တၢ်သိၣ်တၢ်သီမ့ၢ်တအိၣ်လၢၤဘၣ်န့ၣ် တၢ်ကအၢတၢ်ကစီၣ် တၢ်လီၤအုၣ်လီၤစၢၤ တၢ်ကိၢ်တၢ်ဂီၤကခုၣ်ထီၣ် ပညီတမံၤတမံၤတကးတကး ဒီးခဲအံၤလၢတကၠိညါပှၤအံၤလၢပထံၣ်ဘၣ် နဂၤမ့ၢ်နီၣ်ဘၣ်လၢ တၢ်ကၢ်ဒီးတၢ်တဲဖး လၢ ကစၢ်ထူ ကစၢ်ယွၤလၢကစၢ်တဲဖးလီၤ လၢပှၤကူပှၤကညီလၢလုၢ်ဖိထါဖိပသးမံသးပှၢ်တဲဖးလီၤဂ့ၤဂ့ၤ, ဃီဃီဒီးဒ်သိး คำทำนาย လၢ အကဲဒ်သိးလၢ พญาอินทร์ตายโลกဂ့ၤဂ့ၤနီၤ, လၢครูบาศรีวิชัย မ့ၢ်တဲ အတဲဖးလီၤဝဲဂ့ၤဂ့ၤန့ၣ် အတုၤညီလံ, ရဖးရၤလံ တုၤလၢဘျုးလၢမံၤလံ, လၢမၢလၢတၢ်အိၣ်တၢ်ဆိး အလီၤကိၢ်လီၤဂီၤလီၤနးလီၤကျံၤ ပမ့ၢ်တဃ့ဃာ်ဖီၣ်ဃာ် တၢ်ဘူၣ်တၢ်ဘါတၢ်သိၣ်တၢ်သီဘၣ်န့ၣ် လီၤပျံၤသးဖုး နးနဂ့ၤဒီးလၢတၢ်ဒုးလိာ်သးလၢသုးဒီး ဒုးလၢစးလၢစုန့ၣ်ဒီး ဖးနးမ့ၢ်လံက့ၤ နးကျါ, မ့ၢ်ကခါဒီး နးလၢက့ၤ တၢ်ကမၤအၢဖးဒိၣ်စး တၢ်ကကိၢ်တၢ်ကဝီၤ, ပမ့ၢ်တဖီၣ်ဃာ်ဘၣ် ပမ့ၢ်တထီလၢစး, ထီကဒုးလၢစးလၢ တကနဲဃီကဒုးလၢၤဘၣ်န့ၣ် ဖးနးအီၤ, ဒီးခဲန့ၣ် တၢ်ကစီၣ်တမံၤတမံၤန့ၣ် ကဘၣ်ဃးလၢတၢ်ကိၢ်တၢ်ဂီၤ ခုၣ်ထီၣ်, မ့ၢ်ဝဲဒၣ် ပှၤကညီန့ၣ် တအိၣ်ဒီး ပကိးလၢတၢ်စိတၢ်ကမီၤတၢ်ဘူၣ်တၢ်ဘါဘၣ်, မ့ၢ်တဲလၢစိ လၢတဲကၠီၣ်တဲၣ် ပကိးလၢ ศีลธรรม คุณธรรม จริยธรรม ศีลธรรม လၢၤဘၣ်, ဖးနး, လီၤဆီဒၣ်ပဖိပလံၤ ဖိဒံဖိသၣ်, ဖိလံၤဖိဒံဖိသၣ် တပီကနၣ်တၢ်စိကမီၤလၢ တပီနုာ်ဃိာ်နုာ်ဘၣ်လၢ ကွၢ်ဒီးထဲအမုၢ်ထူၣ်န့ၣ်, မၤဒ်လဲၣ်ကလဲၣ်နၤ ဖိသၣ်ဃိ အမုၢ်ထူၣ်တအိၣ်ဘၣ်, အစ့ဧါ, အမ့ၢ်စ့န့ၣ်ဂ့ၤအီၤ နဂၤမၤစ့န့ၣ်ဘၣ် ဖိသၣ်ဃိအနံၣ်မ့ၢ်တတုၤတဆံ, တဲတဲန့ၣ်တခဲန့ၣ် ဖးနး, တဆံ, တဲတဲန့ၣ် 10 ယဲၢ်နံၣ်န့ၣ် အမ့ၢ်အကၢပာ်နီၢ်ဆီ မ့ၢ်စမးတခဲ နဂၤမ့ၢ်တအိၣ်ဘၣ်တဲဒီးအဂၤဒီး, အဆၢဒီးနီၢ်ဆီဒီး, နတဲတဲန့ၣ် 10 ဘၣ်လံနီၤ 10 ဘၣ်လံ 10 လီၤဆူလၢပၤန့ၣ် တဘၣ်မုာ်အမုာ်အီၤ ထိလၢစးနီတဂၤပှ့ၤအဂၤတဂ့ၤ, စ့ဧါ, တဲဒၣ်စဘၣ်မၤတၢ်ဒ်န့ၣ်ဒ်ကး စဘၣ်ကွၢ်ဃုာ်တၢ်ဧၢ, မုာ်အီၤထဲနမိၢ်ပၢ်တၢ်န့ၣ်ဘၣ်လံ, ဟ့ၣ်လီၤအီၤ, မ့ၢ်မၤ, အမ့ၢ်တီကးဝဲမုာ်အီၤထဲပှၤတုၤန့ၣ်, အမုာ်အမုာ်ဒီးဝဲနတၢ်တကၠိၢ်တလီၢ် အန့ၣ် နဂၤမၤန့ၣ်, နဂၤဟ့ၣ်လီၤဖိမံၤန့ၣ် မ့ၢ်စ့န့ၣ်ဂ့ၤအီၤ, ဒီးကဲဖိဒံဖိဆံငီၢ်ဆံငူ တၢ်ဘၣ်တၢ်ပူၤန့ၣ်ဘၣ်, အတၢ်သ့ၣ်ညါတအိၣ်နီၤ ဖိသၣ်ဃိ အတၢ်သ့ၣ်ညါတအိၣ်ဒံးဘၣ်, ပကိး, တဘၣ်လိနံၣ်ထံဖးဝါတၢ်ကဃၢၤဒံးဘၣ်, တူၢ်လီၤတၢ်တၢ်ပူၤန့ၣ် ဘၣ်ပၢၢ်ထီၣ်ကီၢ်စၢ်ဖးဒီး, တၢ်ဂ့ၤန့ၣ် အိၣ်ခၢထီၣ်ခုၣ်လီၤမ့ၢ်ညါဝဲတဟးဃုဝဲဘၣ်, တၢ်တအၢန့ၣ် ရးကျါက့ၤအီၤ, ဒီးထံၣ်ဘၣ်တၢ်ကိးမံၤဒီး တၢ်တဂ့ၤထံၣ်ဒ်ထံၣ်ဘၣ်လံ, တၢ်တဂ့ၤမၤဒ်မၤလံ, စူၢ်လဲၤစးလဲၤ, ဟးနၢ်စံၣ်နၢ်ကၠိ, ဆ့ကီၢ်စၢ်, လီၤပျံၤနီၤ တပကိးလၢ အကဲတၢ်ဆါဒီးတခါအီၤ ပကိးအကဲ โรคร้าย တၢ်ဆါအၢဖးဒိၣ်တခါအီၤ, နမုၢ်ထူၣ် โทรศัพท์ อินเทอร์เน็ต န့ၣ်, ဖိသၣ်ဃိမ့ၢ်တသ့ၣ်ညါ ကွၢ်နၢ်စံၣ်ကွၢ်နၢ်ကၠိ တၢ်ပူၤခုၣ်ထီၣ်ခုၣ်လီၤရး, ဃီဃီဒီးတၢ်တိဒိၣ်တိကၠိလီၤစး, ကိးမံၤကိးစၢ်, လီၤပျံၤ မ့ၢ်ယမၤတသ့က့ဘၣ်, ဖိသၣ်ဃိဒီးတခဲဟီၣ်ဒီး, ကွၢ်တမုာ်ကွၢ်တကဲကွၢ်တချုးဘၣ်, အတၢ်နဲတခါတဟ့ၣ်လီၤ โทรศัพท์ ကုၢ်လၢ โทรศัพท์ ဝဲန့ၣ် ကွၢ်ဝဲဒၣ်န့ၣ်, အတၢ်တဟီၣ်လၢ နဲတၢ်ညီ, တဘၣ်ကွၢ်လၢ ဆ့ၣ်နီၤတတီၤလီၤ နမၢဆ့ၣ်နီၤဖဲန့ၣ် ဒီးဆိကမိၣ်ဆိကမိၣ်ဆ့ၣ်နီၤဖဲန့ၣ်, ကွၢ်ဒီးဒၣ်န့ၣ်, အဝဲဒၣ်ညီတဲဒၣ်, အတၢ်မုာ်, ဖံတၢ်မၤတၢ် ဖိတဟီၣ် ဖိတကီ ဖိတနၢ်တက့ၢ်လၢအသွဲး, မ့ၢ်ဒ် ပကိးလၢအသးလၢန့ၢ်ဘၣ်အ ผลเสีย န့ၣ် အိၣ်ဒီးဘျုးလၢ်ကၢ်ဒီးက့ၤ, အမဲာ်ချံဒီးတကီလၢ ပကိးဒီး ပကိးလၢ အစကဲစဝး အนิสัยใจคอ လီၤဆီဒီး အကဲကဲလၢပသးဟိဒ်စးနၢ်ကူန့ၣ်က့ၤ ကၢ်ရးဂ့ၤဒီး တအိၣ်ဒီးတၢ် ဂၤဂ့ၤတၢ်ဂ့ၤရးလဲၣ်လၢ အံၤန့ၣ်တၢ်ဟးဆူၣ်စးအီၤ, နကွၢ်နကဲစးက့ၤဆိကမိၣ်ဒီးကွၢ်, ပသးဟိလၢညါဒီးတီၢ်ခဲအံၤ အလီၤဆီလၢသး ဖုၣ်ထီလၢသးခါန့ၣ် ဖးရးရးကျါ, အန့ၣ်အကဲတၢ်ဂ့ၤလၢ ဆိမိၣ်ဆိကမိၣ်တမံၤဒီးက့ၤ, အန့ၣ် ပတဲဘၣ်ဃးလၢ တၢ်ဂ့ၤတၢ်ဘၣ် คุณธรรม လၢ ပကဲစံာ်ဖိဃီဖိ ထံဖိကီၢ်ဖိလၢအဂ့ၤ ပကမၤဒ်လဲၣ်. တၢ်လၢပကဲထံဖိကီၢ်ဖိ စံာ်ဖိဃီဖိ ကဲ ပအိၣ်လၢဟီၣ်ခိၣ်ချၢတဘ့ၣ်ညါအံၤလၢအဂ့ၤန့ၣ် အအိၣ်ခၢၣ်ထီၣ်ခၢၣ်လီၤဘျုးလၢမံၤဘျုးလၢကး မ့ၢ်ကး ပကတဲကနၤတၢ် ဂီၤညါအံၤ လၢအလိၣ်ဒိၣ်ဒိၣ်လၢအစ့, လၢဒိၣ်လၢအစ့, ခဲလၢာ်ခဲဆ့ဝဲဒၣ် တဲနၤသးဃီကးန့ၣ် ဃီကး ဃီမံၤဃီကး, ဃီမံၤဃီကး ဃီမံၤဃီကး လၢတၢ်နံၤညါအံၤ တဲက့ၤနၤ တၢ်ဂ့ၤတၢ်ဘၣ်လၢနံၤညါအံၤ နံၤညါအံၤထုးထီၣ်န့ၢ် တၢ်သိၣ်တၢ်သီတၢတမံၤန့ၣ် တဲဝဲဒၣ် တၢ်လၢအဂ့ၤန့ၣ် ကဘၣ်ထံၣ်တၢ်ဘျုးတၢ်ဖှိၣ် လၢတၢ်ဒီဂီၢ် คุณธรรมของการเป็นพลเมืองที่ดีเนี่ย พลเมืองที่ดีเนี่ย ကဘၣ်အိၣ်ဝဲဒၣ် တၢတမံၤနီၤ တၢတမံၤ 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 การเห็นประโยชน์ส่วนรวมเนี่ย တဲဒၣ် ประโยชน์ส่วนรวม တၢတမံၤန့ၣ်နီၤ အန့ၣ်တၢ်လၢတၢ်ထံၣ်လၢတၢ်ဘျုးတၢ်ဖှိၣ်လၢတၢ်ဒီဂီၢ် การเห็นประโยชน์ส่วนรวม အကဲတၢ်လၢအလိၣ်ဒိၣ် နအိၣ်စကံအိၣ်စ့ၢ်ကီးန့ၣ် နမ့ၢ်တထံၣ်ဘၣ်ဃးလၢ အဂၤ နမ့ၢ်ထံၣ်လၢ တၢ်တိစၢၤတၢ်မၤစၢၤတၢ်အိၣ်စကံစ့ၢ်ကီးန့ၣ် ပမ့ၢ်တဟ့ၣ်လီၤသူၣ်ဟ့ၣ်လီၤသး န့ၣ် ပမ့ၢ်တဟ့ၣ်လီၤသူၣ်ဟ့ၣ်လီၤသးဘၣ်န့ၣ် တမ့ၢ်တၢ် အညီညီဘၣ် လၢကအိၣ်ဒီးတၢ်ဂ့ၤတၢ်ဘၣ်တၢ်ဃူတၢ်ဖိး အန့ၣ်န့ၣ်တမံၤနီၤ အန့ၣ်လၢတၢ်အဂၤ သိၣ်တၢ်သီလၢအဂ့ၤဘၣ်န့ၣ် ပကဘၣ်အိၣ်ဒီးတၢ်ဂ့ၤတၢ်ဘၣ်လၢ ပကဘၣ်အိၣ်ဒီးတၢ်ဟ့ၣ်လီၤ တၢ်တိစၢၤမၤစၢၤလၢတၢ်ဒီဂီၢ်ကီးက့ၤ ပအိၣ်မ့ၢ်အိၣ်တဂၤန့ၣ် တၢ်အိၣ်တၢ်ဆိးပအိၣ်တဂၤန့ၣ် ပမၤညါလဲၣ်စ့နီၤမး မၤဒၣ်ဝဲဖဲပတၢ်အိၣ်ဒၣ်ဝဲဖဲပတၢ် တဲဘၣ်မ့မ့ၢ်အိၣ်စကံစ့ၢ်ကီးကၢ် ဘၣ်မံၤဘၣ်ကၢ်ဒီးပဘၣ် ဟ့ၣ်လီၤသူၣ်ဟ့ၣ်လီၤသး လၢ တိစၢၤမၤစၢၤလိာ်သးလၢတၢ်ဒီဂီၢ်ဒီးက့ၤ န့ၣ်ပအိၣ်စံၣ်ဆိဃီ အိၣ်ထံအိၣ်ကီၢ် ဘၣ်ဟ့ၣ်လီၤလိာ်သးနီၤ အန့ၣ်လၢ အလိၣ်ဒိၣ်ဒီးတမံၤဒီးက့ၤ လၢတၢ်မုာ်တၢ်ခုၣ်ကခုၣ်ထီၣ် တၢ်အိၣ်တၢ်ဆိးခုၣ်ထီၣ်လၢအဂ့ၤ ခံမံၤတမံၤန့ၣ် ပအိၣ်ဒီးတၢ်ဂံၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ လၢအဂ့ၤလၢအဘၣ် လီၤဆီဝဲဒၣ်ပတဂၤတဂၤဒၣ်ဝဲ အန့ၣ်နီၤ ပအိၣ်တဲဒၣ် ဘၣ်အိၣ်ဒီး ระเบียบวินัย ระเบียบวินัย กฎข้อบังคับ ข้อปฏิบัติ ယၤန့ၣ်နီၤ တၢ်ဂံၢ်တၢ်ဂ့ၢ် တၢ်ဂံၢ်တၢ်ဂ့ၢ် ကဘၣ်အိၣ် တၢ်နအိၣ် အဒုးအဂၤအိၣ်စ့ၢ်ကီးစ့ၢ်ကီးလၢစံာ်ပူၤဂ့ၤဂ့ၤလၢ ထံလၢကီၢ်န့ၣ် တၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ် ဒီးကၠီဒၣ်မ့မ့ၢ်လၢကီၢ်ယၤဘၣ် ပကီထံကီၢ်န့ၣ် အတၢ်မၤလီၢ်ထံဃာ်အိၣ်ဒၣ်ဝဲမး ထံကီၢ်တၢ်မၤလီၢ်ထံဃာ် กฎหมายบ้านเมือง အကဘၣ်အိၣ် မ့ၢ်တအိၣ်ဘၣ်ခါန့ၣ် ပှၤညီကဘၣ် အကသ့ၣ်ညါတၢ်ဘၣ် လၢအဘၣ်န့ၣ် တမ့ၢ်တၢ်အညီညီဘၣ်, အကဘၣ်အိၣ်ဝဲဒၣ်လီၤ. ထံကီၢ်တၢ်မၤလီၢ်မ့ၢ်အိၣ်ဘျီဒီး ဘၣ်မၤဖးဒ်န့ၣ် တမၤဘၣ်ဒီး လိာ်ကမၣ် အန့ၣ်န့ၣ် ဘၣ်မၤလၢ ဘၣ်အိၣ်ဒီးတၢ်ဒုၣ်တၢ်ထူ ဒ်သိးလၢခံလၢပျၢၤန့ၣ် ပှၤကညီက အိၣ်ဒီးတၢ်ဒုၣ်တၢ်ထူမ့ၢ်နီၤ ပကီ ข้อห้ามข้อปฏิบัติ တၢ်အံၤခါဂ့ၤမၤအီၤ နဘၣ်မၤဒ်အံၤအီၤ နတမၤဘၣ်တပ့ၢ်ဘၣ် နဘၣ်မၤဒ်အံၤ, အံၤခါန့ၣ်တဘၣ်မၤဘၣ်အီၤ နမ့ၢ်မၤဒီးလိာ်ကမၣ် ဒီးပှၤကညီဒီးစူၤဝဲနးဝဲဒၣ်, ဒီးတၢ် ပကီတၢ်ဂ့ၤတၢ်ဘၣ်တၢ်မုာ်တၢ်ခုၣ်ဒီးအိၣ် မ့ၢ်တီၢ်ခဲန့ၣ် ပကီတၢ်ဂ့ၤ ပတဲတၢ်ခါဂ့ၤမၤအီၤ တမၤဒီး တၢ်ခဲတဘၣ်မၤဘၣ်အီၤ ကဲတၢ်ဒုးအီၤ ဒီးမၤဝဲဒၣ်, အန့ၣ်ဒီးတၢ်ကီတၢ်ခဲတၢ်နးတၢ်ကျံၤခုၣ်ထီၣ်, အန့ၣ်ပကီတအိၣ်ဒီး ဒ်သိး กฎหมายบ้านเมือง န့ၣ် ထံကီၢ်တၢ်မၤလီၢ် ထံကီၢ်တၢ်မၤလီၢ်န့ၣ် ဒ်န့ၣ်ဒၣ်က့ၤ ကိးနမၤပတဲတဘၣ်မၤဒီးမၤ, ပှၤညါမၤဒီးလိာ်ကမၣ်, လိာ်ကမၣ်ဘျီဒီး ဘၣ်ကိၢ်ဘၣ်ဂီၤဒီးဝဲလၢအဂီၢ်, မၤမ့ၢ်ဘၣ်စၢ် နမၤလိာ်ကမၣ်တၢ် တမ့ၢ်တဘၣ်ကိၢ်ဘၣ်ဂီၤထဲနကစၢ်ဘၣ်, ဘၣ်ကိၢ်ဘၣ်ဂီၤဒီးပှၤအိၣ်လၢနခိၣ်နဃၢၤ ခုၣ်ထီၣ်ခုၣ်လီၤ, အန့ၣ်န့ၣ် အကဲတၢ်လီၤကီလီၤခဲလၢတဂ့ၤတဘၣ်ဘၣ်, မ့မ့ၢ်အိၣ်စ့ၢ်ကီး မ့မ့ၢ်တအိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ ဘၣ်န့ၣ်အမၤသးဒ်န့ၣ်, တမံၤတမံၤတကးတကး အန့ၣ်ဒီးတမံၤဒီး သၢမံၤတမံၤန့ၣ် ပကဘၣ်စူၢ်ဘၣ်နာ် ပကိးလၢတၢ်ကနၣ်လၢသးတၢ် ဆိမိၣ်တၢ်ဆိကမိၣ် ကနၣ်လၢသးတၢ်ပီးတၢ်တဲ ဆိမိၣ်ဆိကမိၣ်စၢၤလၢသးလၢကဂ့ၤလၢကဘၣ် အဃိဒီး ယူးယီၣ်ဖးကဲလၢသး လၢတၢ်အိၣ်တၢ်ဆိး รับฟังความคิดเห็น ซึ่งกันและกัน เคารพในมติเสียงส่วนมาก အံၤခါဒ်သိးပကိးလၢ ประชาธิปไตย ประชาธิปไตย ဘၣ်ဘျီ ประชาธิปไตย န့ၣ် ခီပညီ တၢ်အဂ့ၤဘၣ်လၢပရးပအါအကျိၤ မ့ၢ်ဒ်သိးခဲန့ၣ်ဒီး ဘၣ်ဘျီ အရးပှၤတၢၢ်အါပှၤတၢၢ် မ့ၢ်ဒ်လၢတဂ့ၤဘၣ်ပၢ် အန့ၣ်ခါန့ၣ် ကဲတၢ်ကိၢ်တၢ်ဂီၤက့ၤ ပအိၣ်စ့ၢ်ကီးစ့ၢ်ကီး ပဘၣ်ကနၣ်လၢသး တၢ်စံးတၢ်ကတိၤ န့ၢ်ဂၤတဲအံၤကး ဘၣ်ဘျီ ပတဲပှၤ ခုဒီး ပကညီကး တဂၤတဂၤန့ၣ် အတၢ်ဆိကမိၣ်လၢအမံၤအကး ထံၣ်တၢ် တလီၤဂာ်လၢသး တိၢ်နီၣ်တၢ် တလီၤဂာ်လၢသး တၢ်ဆိမိၣ်ဆိကမိၣ် အမံၤအကး မ့ၢ်ယၤဒီး ပမၤဒ်လဲၣ်ကလီၤလၢ အဂၤ တၢ်အိၣ် ယံာ်ဆိဃီ တၢ်ဆိကမိၣ်လီၤဃူလၢသး ယဂၤဆိကမိၣ်တကး နဂၤဆိကမိၣ်ကး ဖးဖှိၣ်က့ၤဃီဒီး မ့ၢ်လၢအလီၤဃူတကး မ့ၢ်အိၣ်ဒၣ်ဝဲတဂၤဒီး နဆိကမိၣ်နကမၤယလဲၣ် မၤဒၣ်နဲတကး မ့ၢ်ယၤနမ့ၢ်အိၣ်ဘၣ်ဃးလၢတၢ်အိၣ်စကံၢ်စကီး မၤစကံၢ်စကီးလၢစံာ်လၢဃီဒီး ဘၣ်လီၤဃူဒၣ်ဝဲတကး အန့ၣ်ဒီးဆိကမိၣ်တၢ်မုာ်တၢ်ခုၣ်ကအိၣ်ဝဲ တမ့ၢ်မၤတၢ် အိၣ်တဂၤဒီးဆိကမိၣ်ဒ်န့ၣ် မၤဒ်န့ၣ် အိၣ်အါဂၤဒီးဆိကမိၣ်ဒ်န့ၣ် မၤဒ်န့ၣ်တကးဃီ ဘၣ်ဘျီဒီး တဘၣ်လၢသးဒီးအိၣ်ဒီးက့ၤ အန့ၣ်လၢတၢ် ဆိမိၣ်တၢ်ဆိကမိၣ် တၢ်အိၣ်တၢ်ဆိးလၢအဂ့ၤလၢအဘၣ် အန့ၣ်ဒီးတမံၤဒီးက့ၤ န့ၣ်ဒီး တမံၤဒီးလွံၢ်ကၢ်တကၢ်န့ၣ် တၢ်လိၣ်တၢ်တီဒီး ความซื่อสัตย์สุจริต တၢ်လိၣ်တၢ်တီ အကဘၣ်အိၣ် တၢ်အိၣ်စ့ၢ်ကီးန့ၣ် မ့ၢ်တလိၣ်တတီဘၣ်ခါန့ၣ် ဖးနး မ့ၢ်လၢအိၣ်တဂၤန့ၣ် နဘၣ်လိၣ်ဒီးက့ၤန့ၣ် နဘၣ်လိၣ်ဒီးနကစၢ် နကစၢ်ဆိကမိၣ်ဒ်လဲၣ်ကလဲၣ် နဘၣ်မၤဒ်သိးန့ၣ် နကတဲညါလဲၣ် ဝံၤဒီးမၤစ့ၢ်ကီးနတၢ်တဲန့ၣ် အန့ၣ်အကဲတၢ်လိၣ်တၢ်တီ လၢကစၢ်အဂီၢ်တဂၤတဂၤ အဃိဒီးမ့ၢ်အိၣ်ဒီးအါဒံအါဂၤ အိၣ်စကံၢ်စကီးဒီးန့ၣ် ဘၣ်လိၣ်ဘၣ်တီ လိၣ်တီလၢတၢ်ဆိမိၣ်ဆိကမိၣ်, လိၣ်တီလၢတၢ်ဖံးတၢ်မၤ, လိၣ်တီလၢတၢ်ပီးတၢ်တဲ ကဘၣ်လိၣ်ဘၣ်တီ တၢ်အိၣ်စကံၢ်စကီး ပမ့ၢ်တလိၣ်တတီဘၣ်န့ၣ်ဒီး ကဲထီၣ်တၢ်ကိၢ်တၢ်ဂီၤ ကဲထီၣ်တၢ်နးတၢ်ကျံၤဒီး အန့ၣ်ဒီးတမံၤဒီးက့ၤ အဃိတၢ်လိၣ်တၢ်တီ တၢ်လိၣ်တၢ်တီန့ၣ် အလိၣ်ဒိပကဘၣ် အဂၤ မုာ်အီၤဆှၢအီၤ လၢတၢ်အိၣ်စကံၢ်စကီး အန့ၣ်ဒီးတမံၤ အန့ၣ်လွံၢ်ကၢ်တကၢ်နီၤ သၢကၢ်တကၢ်န့ၣ် ကဘၣ်အိၣ်ဝဲဒီးတၢ်ဃူတၢ်ဖိးဒီး တၢ်ဃူတၢ်ဖိးန့ၣ်အလိၣ်ဒိၣ်က့ၤ တၢ်မၤကိးမံၤကစၢ်ဒ်သိးပမၤ တၢ်မၤဘူၣ်မၤဘါလၢအပူၤကွံာ် ဂ့ၤဂ့ၤတမံၤဂ့ၤဘျီဂ့ၤတဂီၤအံၤလီၤ. တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်နီၤ မ့ၢ်တတိစၢၤမၤစၢၤလၢအသးန့ၣ် တၢ်ခုၣ်ထီၣ်တၢ်ကဲထီၣ်တသ့ဘၣ် နမၤတၢ်တဂၤမၤတသ့နီတမံၤဧါ. မၤတၢ်တဂၤ မ့တမ့ၢ် မၤတၢ်တဂၤမၤသ့နီတမံၤမ့ၢ်တမ့ၢ်ကဘၣ် မၤတၢ်တဂၤန့ၣ်ဒီး အသ့အသ့ဒၣ်ဝဲ လၢကတၢ် ဒိၣ်ဒိၣ်ဆံးဆံးလၢကစၢ်အဂီၢ် နမၤဖုၣ်အီၤလၢသးခိၣ်န့ၣ်အသ့ မ့ၢ်ယၤလၢတၢ်မၤဒီဂီၢ် တၢ်မၤဖးဒိၣ် န့ၣ်တမ့ၢ်တၢ်အညီဘၣ်. လၢတၢ်ဆၢကတီၢ် အန့ၣ်လၢအဂၤ ပအိၣ်စကံၢ်စကီး တမံၤဂ့ၤ တဘျီဂ့ၤ တကးဂ့ၤ ပဘၣ်ဃူဘၣ်ဖိး တၢ်လၢတၢ်ဃူတၢ်ဖိး တၢ်တိစၢၤမၤစၢၤလီၤသး တၢ်ဃၢဆံဃၢ တၢ်ရးဆံရးလဲၣ် ဒ်သိးညါဖှံ ဒ်သိးညါစှၤ နမ့ၢ်မၤတၢ်တဂၤန့ၣ်ဒီး တၢ်ဆံးကငီၢ် ဒ်သိးညါနးလဲၣ် န့ၣ်န့ၣ် အန့ၣ်မၤသးဒ်န့ၣ် အလၢတၢ်အိၣ်တၢ်ဆိး မဆ့ၣ်ကီးဟါ အန့ၣ်ဒီးတမံၤ ဘၣ်ဃီတၢ်ဃူတၢ်ဖိး ပဘၣ်ဃူဘၣ်ဖိး တဘၣ်အိၣ်ထဲ လၢ တၢ်အိၣ်တၢ်ဆိးနီၤ အန့ၣ်တမံၤဒီး ယဲၢ်ကၠးတကး ဃုကၠးတကးဒီးန့ၣ် ပတဲဒၣ် ความละอายและเกรงกลัวในการกระทำ ပကိးလၢ หิริโอตตัปปะ หิริโอตตัปปะ တၢ်လၢ หิริโอตตัปปะ ဒီး ပကိးလၢ တၢ်မဲာ်ဆှးန့ၣ် တၢ်မဲာ်ဆှးလၢတၢ်အၢတၢ်သီ မၤအၢမၤသီတၢ် မၤတဘူၣ်အမဲာ်ဆှး လီၤဆီဒီးမဲာ်ဆှးခိၣ်ဖီလၢတၢ်ဖံးတၢ်မၤလၢအအၢလၢအသီ လၢအတဂ့ၤတဘၣ်ဘၣ်န့ၣ် အတဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဒီးမဲာ်ဆှး တခီဒီးပျံၤတၢ်ဒဲးဘး ပျံၤတၢ်အၢတၢ်သီ န့ၣ်ပှၤကညီလၢမဲာ်ဆှးလၢတၢ်ဖံးတၢ်မၤလၢအတဂ့ၤတဘၣ်ဘၣ် အပျံၤတၢ်အၢတၢ်သီတၢ်ဒဲးဘူၣ်ဒဲးဘးန့ၣ် အန့ၣ်တၢ်မုာ်တၢ်ခုၣ်အိၣ်လၢတၢ်အိၣ်စကံးစကီး တၢ်အိၣ်စံၣ်ဆိဃီ တၢ်အိၣ်စကံးစကီး ပှၤကညီမဲာ်မ့ၢ်တဆှးလၢၤဘၣ်န့ၣ် နအိၣ်ဒီးအဒုးအဂၤမဲာ်မ့ၢ်တဆှးလၢၤဘၣ်ခါန့ၣ်န့ၣ် အန့ၣ်တၢ်လၢနမဲာ်တဆှးဒီး နမၤညါလဲၣ် မၤဘူၣ်ဆွ့ မဲာ်တဆှးလၢၤဘၣ်န့ၣ် အန့ၣ်ဒီး တၢ်လၢထီၣ်ပှဲၤထီၣ်တၢ်ဂ့ၤတဘၣ်တပိာ်ဘၣ် တပျံၤဘၣ် တၢ်ဒဲးဘးတပျံၤဘၣ် တၢ်အၢတၢ်သီတပျံၤဘၣ် တၢ်နပျံၤတၢ်ဒဲးဘးဘျီဘၣ် နမၤတၢ်ဘူးကီၢ်မံၤကီၢ်ကမီၤ မ့ၢ်ဖိဒံဖိသၣ်တခါ မဲာ်ဆှးတပိာ်အိၣ်လၢၤ တၢ်မဲာ်ဆှးစှၤကျါလီၤ မၤညါလဲၣ် မၤဘူၣ်ဆွ့ မဲာ်တဆှးလၢၤ တၢ်မဲာ်တဆှးလၢၤလၢတၢ်လီၤအုးလီၤစၢၤတၢ် လၢတဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဘၣ် အုးခုထီၣ်ရၣ် ဘၣ်ကိၢ်ဘၣ်ဂီၤ မ့ၢ်ဝဲမဲာ်တဆှးလၢၤ အန့ၣ်န့ၣ် တၢ်သိၣ်တၢ်သီ ဖုကစၢ်တဲဖးလၢလၢခံန့ၣ် တၢ်အိၣ်စံၣ်ဆိဃီ တၢ်အိၣ်စကံးစကီး အိၣ်လၢထံလၢကီၢ် ပဘၣ်ဃီဒီး ပကိးဝဲလၢ หิริโอตตัปปะ အကဲ หิริโอตตัปปะ န့ၣ် အကဲတၢ်သိၣ်တၢ်သီလၢ အကွၢ်ထွဲဟီၣ်ခိၣ်ချၢဒီး အကွၢ်ထွဲဟီၣ်ခိၣ်ချၢတဘ့ၣ်န့ၣ် မ့ၢ်လၢ အဂၤအမုာ်အခုၣ် တၢ်ခံကၢ်မ့ၢ်တအိၣ်လၢၤဘၣ်န့ၣ် ဟီၣ်ခိၣ်ချၢဘ့ၣ်န့ၣ် ဘၣ်ကိၢ်ဘၣ်ဂီၤ တၢ်မဲာ်ဆှးတအိၣ်လၢၤ တၢ်ပျံၤတအိၣ်လၢၤဘၣ်. ပဘၣ်မဲာ်ဆှးပျံၤ တၢ်လၢတၢ်အၢတၢ်သီ အန့ၣ်ဃုကၢ်တကၢ် တၢ်လိၣ်ဒိၣ် လွံၢ်ကၢ်တကၢ်န့ၣ်တဲဒၣ် တၢ်အဂ့ၤတၢ်ဘၣ်တၢ်ဒိတၢ်ဟဲဒူလၢအဘၣ် အဃိဒီး သူၣ်တုၤလီၤသးတုၤလီၤလၢကမၤတၢ်တမံၤဂ့ၤတကၢ်ဂ့ၤလၢအဂ့ၤလၢအဘၣ်န့ၣ် ပကိး กล้าหาญและเชื่อมั่นในตัวเอง အိၣ်မၤညါလဲၣ်ဒီးပလံၤကီၢ်မံၤကစၢ်, ပလံၤန့ၣ်နီၢ်ဆီဒီး တၢ်လၢထီၣ်တၢ်ပှဲၤထီၣ်တၢ်ဂ့ၤတဘၣ်တအိၣ်က့ၤ, ပဘၣ်ဒိ, ဒိလၢအဘၣ်, ပဘၣ်အိၣ်ဒီးဆူၣ်သးဆူၣ် ဆူၣ်တုၤလီၤသးတုၤလီၤ လၢပကဘၣ်အိၣ်ဒီး တၢ်အိၣ်စကံးစကီးဂ့ၤ တၢ်မၤစကံးစကီး, ဒီးဆီဝဲဒၣ်ပကစၢ်န့ၣ် ပကဘၣ်ထုးလီၤသး, ထုးလီၤသးဆူၣ်ဆူၣ်, ထုးလီၤသးကျၢၤကျၢၤ, သူၣ်ကျၢၤသးကျၢၤ, သူၣ်ကျၢၤသးကျၢၤ, အန့ၣ်ဒီးတမံၤဒီး, အန့ၣ်နွံကၢ်တကၢ်လၢအီၤ နွံကၢ်တကၢ် လၢအကတၢၢ် တဲနၤဃီကၢ်နီၤ မ့ၢ်တဲနၤဃီကၢ် ဆီၣ်ထွဲစၢၤတၢ်ဂ့ၤတၢ်ဘၣ် ส่งเสริม สนับสนุน ส่งเสริม สนับสนุน ပှၤလၢအမၤတၢ်ဂ့ၤ คนดีปกครองบ้านเมือง ควบคุม အန့ၣ်တၢ်လၢ ပှၤလၢအမၤတၢ်ဂ့ၤ, တၢ်အိၣ်တၢ်ဆိးလၢပအိၣ်စကံးစကီး နဂၤလၢအမၤတၢ်ဂ့ၤ ဆီၣ်ထွဲစၢၤ တိစၢၤ ช่วยเหลือ สนับสนุน အပကိးလၢ တၢ်တိစၢၤမၤစၢၤပှၤလၢ အိၣ်ဒီးတၢ်ဂ့ၤတၢ်ဘၣ် အမၤတၢ်ဂ့ၤ, နဂၤဆိကမိၣ်တၢ်ဂ့ၤလီၤ နဂၤမၤတၢ်ဂ့ၤလီၤ, တိစၢၤမၤစၢၤ ဆီၣ်ထွဲစၢၤ, နဂၤမၤတၢ်တဘၣ်လီၤ ပဘၣ်စိာ်စီစၢၤ တဘၣ်ဆီၣ်ထွဲအခံဘၣ်, တဘၣ်ဆီၣ်ထွဲပှၤလၢမၤတၢ်အၢတၢ်သီဘၣ်, ဆီၣ်ထွဲစၢၤပှၤလၢမၤလၢတၢ်ဂ့ၤ, ဘၣ်ဒီးဘၣ်နီၢ်နီၢ် ဆိကမိၣ်တၢ်ဂ့ၤ မၤတၢ်ဂ့ၤ တဲတၢ်ဂ့ၤ အီ မ့ၢ်ဂ့ၤမ့ၢ်ဘၣ် ဒီးဆီၣ်ထွဲစၢၤအီၤ, မ့ၢ်ဆီၣ်ထွဲစၢၤတိစၢၤဒီး ပကိးအသးဂံၢ်ဘါအိၣ်ထီၣ်, သးဂံၢ်ဘါအိၣ်ထီၣ်ဒီး ကဲထီၣ်က့ၤတၢ်ဂ့ၤတၢ်ဘၣ် လၢတၢ်အိၣ်တၢ်ဆိးသကံးသကိး မ့ၢ်စ့ၢ်ကီးဟါဘၣ်ဘျီ ပှၤလၢမၤတၢ်ဂ့ၤန့ၣ် ပတအိၣ်ဒီးဆီၣ်ထွဲစၢၤအီၤဘၣ်န့ၣ်, အဝဲဒီးစူၢ်ကၢ်သးကၢ်တမၤလၢၤ, ဒီးပှၤလၢအအၢအသီဘၣ်မ့မ့ၢ်ကၢ်ဒီး မၤတၢ်တဂ့ၤဘၣ်, ပဆီၣ်ထွဲစၢၤပတိစၢၤဂ့ၤဒီး အိၣ်ထဲတၢ်အၢတၢ်သီ, အိၣ်ထဲတၢ်လီၤအုးလီၤစၢၤအမၤသးန့ၣ်, ဟီၣ်ခိၣ်ချၢတဘ့ၣ်ညါန့ၣ် တၢ်အိၣ်သကံးသကိးန့ၣ် တီၢ်ခဲအံၤန့ၣ် ပမ့ၢ်ကွၢ်လၢတီၢ်ခဲအံၤန့ၣ် တၢ်ဃူတၢ်ဖိး တၢ်ဂ့ၤတၢ်ဘၣ် လၢပသူၣ်ပသး ပအိၣ်ဒီးတၢ်ဘူၣ်တၢ်ဘါဒ်န့ၣ် ပသူၣ်မုာ်သးမုာ် ပသူၣ်ခုသးခု တၢ်ဂ့ၤတၢ်ဘၣ်အိၣ်ဒံး ဒ်သိးပမၤဘူၣ်တၢ် ဒ်သိးအဝဲပူၤဂ့ၢ်တနံၤခံနံၤလၢခီနံၤဧါ တနံၤန့ၣ် မ့ၢ်ပှၤကူပှၤကညီ မ့ၢ်တၢ်ခိၣ်တၢ်နၢ် ကစၢ်တူၢ်ကစၢ်သီခါ အဃိဒီး ပုၢ်ဝဲၢ် မ့ၢ်စိ မ့ၢ်ပှၤကညီသ့ၣ်မးဧၢ, ဃူဃူဖိးဖိးတိစၢၤလီၤသးန့ၣ် မံန့ၢ်ကၢ် ပဘိးဘၣ်သ့ၣ်ညါပတဲ လၢတၢ်ဘူၣ်တၢ်ဘါ ဃူဃူဖိးဖိးမုာ်မုာ်ခုၣ်ခုၣ်န့ၣ်ဒီး ပထံၣ်ဒီးပသးမုာ်ကိးဂၤ နဂၤဟဲထံၣ်လံန့ၣ်လဲၣ်ဒီးသးမုာ်ကိးဂၤ တၢ်လီၢ်တၢ်ကျဲ ပှဲၤန့ၣ်ပှဲၤဆီ နၢ်ဟူတၢ်တိာ်ပၢၢ်တၢ်ထုကဖၣ် နထံၣ်လီၤသးလၢတၢ်မၤဘူၣ်ခါန့ၣ် တအိၣ်ထဲမဲာ်နံၤမဲာ်အ့ၣ် နဂၤတိၢ်နီၣ်သးလၢ အဂၤတၢ်ဘူၣ်တၢ်ဘါဟီၣ်သံစ့ သူၣ်ဟးဂီၤသးဟးဂီၤတအိၣ်ဘၣ်, တၢ်မုာ်တၢ်ခုၣ်အန့ၣ်အီၤ အန့ၣ်တၢ်မုာ်တၢ်ခုၣ်လၢအပူၤန့ၣ် ခီပညီဝဲဒၣ်လၢပ အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်စ့တၢ်ဘၣ် အန့ၣ်အလိၣ်ဒိၣ် ပဘၣ်ဖိးဃာ်စၢၤ မၤစၢၤ တၢ်တမံၤဂ့ၤတၢ်ဂ့ၤလၢအဂ့ၤလၢအဘၣ် လၢ ဃူဃူဖိးဖိးဒ်န့ၣ် အကဲတၢ်မုာ် ဃီဒီးအကဲထီၣ်ပ ဆူပစ့ၢ်ပစိကမီၤ လၢပမၤတၢ်တမံၤဂ့ၤတၢ်ဂ့ၤလၢအဂ့ၤလၢအဘၣ် လၢကကဲထီၣ်တၢ်မုာ်တၢ်ခုၣ်သကံးသကိး အန့ၣ်တၢ်အိၣ်တၢ်ဆိးန့ၣ် ပမ့ၢ်ကတီၤစၢၤလီၤသးလၢတၢ်ဂ့ၤတၢ်ဘၣ်ဒ် ပမ့ၢ်အိၣ်ဒီးတၢ်ဃူတၢ်ဖိးလၢအဂ့ၤလၢအဘၣ်ဒ် အိၣ်ဒီးတၢ်ဘူၣ်တၢ်ဘါတၢ်သိၣ်တၢ်သီ ဒီးတၢ်မုာ်တၢ်ခုၣ် ကအိၣ်ဒီးပှၤဒ် ခီပညီ တၢ်ကိၢ်တၢ်ဂီၤ တၢ်အၢတၢ်သီန့ၣ်ဒီး အကၠီစုပှၤဒ်န့ၣ် အကၠီစုပှၤဒ် မ့ၢ်စ့ၢ်ကီးန့ၣ် တၢ်အၢတၢ်သီန့ၣ် ကွၢ်လီၤပှၤထီဘိ ခဲလၢာ်လၢပ သးတူၢ်ဖျဲးတၢ်န့ၣ်ဒီး ခွဲးဃီဝဲဖီတထံၣ်ဃီလီၤ. ခွဲးဃီဝဲဖီတထံၣ်ဃီ မၤဒ်လဲၣ်ကလၢမုၢ်လၢ အဂၤတခွဲးဃီအိၣ်ပှၤ ဟဲအိၣ်ပှၤဘၣ် ပဘၣ်တိၢ်ထံလီၤသး နီၢ်ဘၣ်သး တၢ်ဂ့ၤတၢ်ဘၣ် အန့ၣ်တၢ် ဆိကမိၣ်တၢ်ဆိကမိၣ် ဒိၣ်ဒိၣ်ဆံးဆံး လၢပတိၢ်နီၣ်လီၤသးလၢမုၢ်ဂီၤခီတၢ်ဂီၤညါအံၤ ဝဲဒၣ်ပှဲၤဒၣ်ဒ်အံၤ နဂၤတမိၣ်တိဒိၣ်တိကၠိ လၢတၢ်ဆၢကတီၢ်မုၢ်ဂီၤခီတၢ်ဂီၤညါအံၤ အိၣ်ကၢ် လီၤကၢ်မုၢ်ဂၤပတံၤလၢအိၣ်ဒံးအိၣ်ထီ လၢဘၢၣ်ထၢလၢသး 089 955 0219 089 089 995 0219 တၢ်လီၢ်ခီနံၤ ယိၤလၢ ဘၣ်ရၣ်ဘၣ်ထးနီၤ သးထိတချုးဘၣ်ဒၣ် သးထိတချုး သးတူတချုးဘၣ် မုၢ်တဲဂၤလီၤကီး န့ၣ် နံၤဂီၤညါကထိဘၣ်နီၤ เหลือเวลาแหม 12 นาที บ่ฮู้ว่าวันนี้เสียงจะได้กระจายก็บ่ฮู้เนอะ ถ้าใครจะอู้จะจา เหลือเวลา 12 นาทีก็โทรเบอร์โทรศัพท์ 089 955 0219 089 955 0219 အိၣ်ဒံးအိၣ်ထီအိၣ်တတီဂ့ၤတီဂ့ၤနီၤ မ့ၢ်တၢ်ဆၢကတီၢ်လၢတၢ် တနံၤညါအံၤ စဲဟဲထီၣ်တစဲးလံနီၤ လၢတီလဲၤကွၢ်လၢဂၤထံ အတူၢ်လီၤခီဆၢ လီၤအိၣ်ဖျီၣ် ဟါ မပဲခံ အဝဲဒ်န့ၣ်ဟဲဒၣ် လၢ ဒ်န့ၣ်က ပတိၢ်ခိၣ်နၤဒီးလဲၣ်. န့ၣ်ညါ, ဒီးပူၤတဘၣ်လၢ 2 နံၤ တၢ်လဲၤရၤ ပှၤထံခံဘၣ်ထံပဲာ် 2 နံၤ, နပရၤဒီးတၢ် 2 နံၤခီန့ၣ် ပတဲနၤအိၣ်လၢပှၤဒ်အိၣ် တချုးတဒါတၢ်က့ၤဒီးနီၤ, တချုးတဒါန့ၣ်ဒီး တဲဝဲဒၣ်ဒ်န့ၣ် ပက့ၤဒီး တတဲဒီး မ့ၢ်လဲၤတမုာ်လဲၤသးလၢဘၣ်ထံခံ က့ၤလၢဘၣ်ထံပဲာ်နံၤခီလဲၣ်, အန့ၣ်ယၤ နလဲၤနၤလၢထံက့ၤထံပဲာ်န့ၣ်လၢ ပရၤကျါဒီး ပစံးဘျုးစံးဖှိၣ်လၢပဟဲမၤဘူၣ် ရၤ အိၣ်က့ၤလၢတပံၢ်နိ အိၣ်ဒံးပှၤဒံး က့ၤလၢဟါလီၤခီ, မ့ၢ်တၢ်ဒီး အိၣ်ပှၤဒီးသူၣ်ခုသးခု ဘျုးစံးဖှိၣ်နၤမုၢ်နီၤ ပစၢ်သူလါဂ့ၤဂ့ၤ, ဟဲဆီၣ်ဒီးတၢ်ဖိတၢ်ဖီတၢ်သူၣ်တၢ်သးတဘျုးကျါလီၤ. လၢနၤဒၣ်လီၤဖျီ နၤန့ၣ် အအိၣ်ဒံး, ကဲဆီအိၣ်ခံဒီး တၢ်ပလဲၤ ဒ်သိးပလဲၤဟံးလိာ်န့ၣ် အတၢ် ပမၤပှ့ၤတလၢအီၤဒီး ပစၢခိၣ်ခံဂၤ အဒိၣ်န့ၣ် ဆီဝဲန့ၣ် ဝဲလၢဒံဖိဃီဖိယါ အကမျၢ်တတုၤမးနီၤ, စဲးမၢတသ့ဝဲန့ၣ်, အန့ၣ်တဘျုးလီၤတံၢ်နီၤ ပထိဒီးလၢသီ န့ၣ် ပတံၢ်လၢဘၣ်ပဲာ်ခံနီၤ, အတူၢ်လီၤခီဆၢ เจริญพร တၢ်မ့ၢ်စးကၢ်ဖးယၤ ညီမ့ၢ်ထီၣ် ကျမတို့ တၢ်မနီၤလၢ ฟังวัดห้วยตองสัก 98.5 นี่ ชัดเจนดีนะเจ้า บ่ได้มีโอกาสมาร่วมเนาะ นั่นแหละ เดี๋ยวนี้เริ่มหนาวแล้วเนาะ เริ่มหนาวแล้ว ไม่ค่อยสะดวกไป เมื่อก่อนนี่ไปกุฏิเจ้า เป็นกระดูกทับเส้นเจ้า ที่ป่าซาง ที่หนองผาขาวก็มาร่วมอยู่ฮะ วันนั้น เจ้า สาธุนะ ตาพันพระโคนนะเจ้า วัดอันพุทธศรีคีรีอะ นั่นก็อาจารย์วรรณชัย มาตั้งแต่วันที่ 6 แล้ว มาตั้งแต่วันที่ 6 แล้ว อนุโมทนาเนอะ ขอบคุณเจ้านะ เจ้า ที่ติดตามอยู่นะเจ้า สาธุ สาธุเจ้า เจ้า สายต่อไป ตุลาคอเชิญ เจริญปอน ในปาลอ ตั้งได้ โล ในตลอ ภาษาเจ้า နားတဖၣ်နာ်တဘ့ၣ် ဖၣ်နာ်တဘ့ၣ်ဧါ ကွၢ်ဂၤ ပမ့ၢ်ဟံးမ့ၢ်တလၢဘၣ်ခီန့ၣ် နအိၣ်လဲၤတလဲၣ် လၢမ့ၢ်အါဧါ လၢယဲ ဟါ လဲၤတလဲၣ် ဘၣ်စးဒံဒဲန့ၣ် စးဒံဒဲ စးဒံဒဲန့ၣ်လီၤ ပခူကၠကါဒီးတထံၣ်အတီ ဟးတၢ်တချုးအဂၤ ဒ်လဲၣ်ဒဲး အလဲၤလၢပလၢ်ဆူၣ်ဆၣ်န့ၣ် လၢပှၤတန့ၢ်လၢၤဘၣ်, အမိၢ်တန့ၢ်လၢၤဘၣ်, အန့ၣ်ယၤ, လၢနၤန့ၣ် ဖဲန့ၣ်ပှၤတန့ၢ်လၢပူၤတဂၤ ပူၤဆါလၢခံဒီး, အန့ၣ်ယၤ မ့ၢ်အိၣ်ဒံးခါန့ၣ် ပကၢ်ဝဲရၤလီၤဒီး ပသ့ၣ်ညါဖးန့ၣ်ရၤတဲန့ၣ်ဂၤ, ဖးန့ၣ်ပှၤတခုတဘါလၢစးဒံဒဲတဘ့ၣ်လီၤ, န့ၣ်ယၤ စးဒံဒဲန့ၣ် အလဲၤလၢ မ့ၢ်တၢ် ဆါတထံၣ်နၤဘၣ် ညီပသံတဲတဲဒ်သိး ပတထံၣ်အီၤ တဲတၢ်နၤကၢ် ကၠကါန့ၣ်လဲၤပာ်လဲၣ်, တတိၢ်နီၣ်ဘၣ်ဒီး တထံၣ်ဒီး, အလဲၤ န့ၣ်ယၤ တၢ်ပလၢ် တတဲက့ၤပသ့ဒီး ပတသ့ၣ်ညါဒီး, အလဲၤဝဲလဲၣ် ပလဲၤမၤစ့ဘၣ်တဝဲဒၣ်န့ၣ် ဘၣ်န့ၣ်ယၤ, တဘျုးတဘျုး, ဝဲစးကၢ်, สาธุ สายต่อไปเนาะ အတူလီၤခီဆၢ เจริญพร ဝဲစးခါ พระอาจารย์ หนูจรัญ แม่จ๋อง ตำบลศรีชัย แม่จ๋อง ตลอด ตลอด ดีแล้ว อนุโมทนา ฟังเป็นประจำครับ พระอาจารย์ สาธุเนอะ สาธุ แม่จ๋อง ครับ ตำบลดอยหงาวครับ เริ่มแล้วเนอะ หนาวแล้ว แต่เช้านี้ถือว่าจะเริ่มหนาวแล้วเนาะ หมด ฝนถ้าจะหมดละ บางจังหวัดก็ลงมาน้อยๆ มันก็เลยบ่ค่อยหนาวเท่าใด แต่วันนี้รู้สึกว่าหนาวขึ้นมา ครับ สาธุ เจริญพร อนุโมทนาเนอะ ครับผม ครับ ไหว้สาครับ สาธุ สาธุ อ้าว สายต่อไปเนาะ ဟါ တူၢ်လိာ်ခီၣ်ဆၢ. เจริญพร บ้านโฮ่ง บ้านโฮ่งเนาะ ห้วยโทกเนาะ เจ้า ห้วยโทก เจ้า ห้วยโทก แม่ลี่ ห้วยโทกเจ้า ติดตามอยู่เด้อ ติดตามอยู่เนาะ โอ้ สาธุ สาธุ อนุโมทนา เดี๋ยวนี้เริ่มหนาวแล้วเนาะ อาจารย์เนาะ เริ่มแล้ว แม่นละ แม่นละ เริ่มหนาวละ ก็บนดอยน่าจะหนาวจัดเลยเนาะ หนาวแน่นอนละ บนดอยนี่นะ โอ้ บ่ได้ปะอาจารย์เมินละเจ้า นั่นกะ ตั้งโควิดนี่บ่ได้ปะกันเนาะ เจ้า ปีนี้แม่ก็บ่ได้ขึ้นไปที่อาจารย์วรรณชัยอ่ะ แต่อันบ่ได้ปะท่านอยู่ เจ้า วรรณชัย วรรณก็ไป เจ้า แม่บ่ได้ขึ้นไปสักครั้งเจ้า อ๋อ มีโอกาส ไหว้สา ไหว้สา สาธุนะเจ้า เจ้า เจ้า ตลอดเจ้า เจ้า ห้วยโทก ห้วยโทก ที่ลำปูน တၢ်ဆၢကတီၢ်ဝဲ 8 นาทีแล้วเนาะ 8 นาที เหลือ 5 นาที 089-955-0219 လၢတၢ်ဆၢကတီၢ်မုၢ် ဂီၤခီတကညါအံၤ ဆါန့ၣ်ယဲ ได้มีโอกาส ได้อู้ได้จาก็ โอ้ ดีอกดีใจ สุขใจที่มีคนฟังรายการ ฟังธรรมะกันหลากหลายนะ တၢ်ဆၢကတီၢ်လၢ ပှၤကညီစူၢ်စါအိၣ်ဒံးလၢတၢ်ဘူၣ်တၢ်ဘါဒ်ဒီး တၢ်မုာ်တၢ်ခုၣ်ကအိၣ်ဒံးနီၤ. ခဲလၢာ်ပမ့ၢ်တကထၢကတီၤလၢတၢ်ဘူၣ်တၢ်ဘါတၢ်စိတၢ်ကမီၤလၢဒီး တၢ်တဘျီညါဒီး တၢ်ကိၢ်တၢ်ဂီၤကခုထီၣ်. အတူၢ်လိာ်ခီၣ်ဆၢ လၢအမုၢ်ဂၤ ဘၣ်ဖးယီၤတဟဲနုၤ ဘၣ်ဖးယီၤဒီး ပမၤဒီးတုၤရ့န့ၣ်စဖုဒိၣ် ဒ်န့ၣ်ဒၣ် ပီနဃုဒၣ် တထံၣ်နီတဂၤဘၣ်န့ၣ် မ့ၢ်ဟဲ ဘၣ်ယၤဟဲပတထံၣ်ဘၣ် ပတန့ၢ်တိၢ်နီၣ်ဘၣ် အိၣ်က့ၤတပှၤကရၢတၢ်ဆီ ဒီးသးကၠိလၢ တန့ၢ်တိၢ်ဒိၣ်တိၢ်ကၠိ မ့ၢ်တၢ်ဖးလဲဧါ မ့ၢ်ဝံမ့ၢ်ကဟဲတဟဲလဲၣ် တၢ်ဘၣ်ဟဲတနီၤ အဟဲတနီၤကပမၤဒီး မူခိၣ်ဝဲဘၣ်တမ့ၢ်လၢပတီၢ်ဝဲဘူးလၢဒီး မူခိၣ်အတကၠိလၢဘၣ် မ့ၢ်မၤလံ မ့ၢ်စၢ်ဘိတၢ်မၤပၠူဒံး အိ တၢ်နံၤညါန့ၣ် ဒ်သိးအဃိအထံန့ၣ် တနၤညါန့ၣ် လီညါမိၢ်မိၢ်န့ၣ် ဒ်သိး အဝဲလီၤ ဝဲတၢ်လဲၤတီၢ်ဝဲဘူးတနီၤမံၤ ဝဲတက့ၢ်မုၢ်ဟါလီၤန့ၣ် မ့ၢ်ယၤဒီး တမ့ၢ်အကစူၤဒိၣ်က့ၤဘၣ် ဝ့ၢ်ဃိအတံၢ်န့ၣ် ကမှံကမှံဝဲလီၤမိၢ်လီၤ ပဆံၣ်ကျဲ တမ့ၢ်ကျဲမုၢ်စိဒီး မၤဝဲ တစ့တီၢ်ဝဲတစ့ ဒီးမၤ ဘူးတဝံၤလၢဘၣ်ဒ်နီၤ တမ့ၢ်ပျၢ်လီၤဒ်ဖိသၣ်ဖးလဲတစ့ ဘၣ် စဖိဒိၣ်ကတီၢ် စဖိဒိၣ်ဟံၣ်အစါလံ တဲသးဟံၣ်အစါလံ ဒီး ဟံၣ်ဝဲလံဧါ တဲသးဟံၣ်အစါလံ ဂ့ၤလံ ဂ့ၤလံ ဟံၣ်ဝဲန့ၣ်ဂ့ၤလံ ဝဲတခဲန့ၣ် ဖး ဖးန့ၢ်အီၤန့ၣ် တကဲဒံး အုလၢ မုၢ်ဂၤဖါတံၢ်ပံလၢ မၤလီၢ်ဝဲဝံၤတန့ၢ်ဘၣ်ဝဲဘၣ် တန့ၢ်ဟဲဘၣ် ဘျုးဂၤဒီး အမ့ၢ်ဟဲဟံးလၢခံမ့ၢ်တိၢ်လၢသးမၤဒ်လၢတလီၢ် ပဖးပလီၢ်ဖဲန့ၣ် စံးဘၣ်အၢ ဒီးဝဲဟဲဟံးဂၤဒီးလၢခံ ဘၣ်တဖိဒိၣ်အိၣ်ဖဲန့ၣ် ဂၤတဲသးဟံၣ်အစါလံ ဂ့ၤလံ ဂ့ၤလံ ခီလၢပှၤတၢ်ဖဲလၢ လၢတၢ်တိၢ်ပှၤလၢစူးစၢ်မၤတဂၤန့ၣ် မ့ၢ်ညါ တၢ်အမံၤဒၣ်လၢဘၣ် တၢ်ပတၢ်တဲပ ျဲပတၢ်အိၣ်ဒံးလၢပပျံၤတၢ်ဃိာ်ခိၣ်လၢလါစၢၤခီန့ၣ်ဒီး အိၣ်ဒံးနၤ လၢမ့ၢ်လၢဘၣ်ဘၣ် ယလဲၤလၢစ့ မ့ၢ်မ့ၢ် ဒ်န့ၣ်လီၤ တၢ်ဘျုးနၤမုၢ်ဂၤနီၤ တၢ်ဘျုး ဘၣ်မုၢ်ဆါတ ဘျုး ပဒီးလၢစီၤလၢစဲးဒီး เจริญพร လီၤအိၣ်လၢပၢ်လီၤ တဒူၣ်တၢ်ဒဲးကီး နဝၤ แม่เรือนแสนต๋อ วังเหนือลำปาง วังเหนือลำปาง ดีแล้ว ดีแล้ว อนุโมทนาเนอะ เจ้า สาธุ สาธุ นี่ มีสายซ้อนเข้ามา สายซ้อน สายนี่ สาธุเนอะ แม่เรือนแสนต๋อฟังตลอดเหมือนกันเนาะ တူၢ်လိာ်ခီၣ်ဆၢ เจริญพร ဘၣ်ဘၣ်ခိၣ် ဖးဘၣ်ခိၣ်ဟဲရၣ်ယဒီး စးခု ท่านอาจารย์พระครูอุปถัมภ์ဟဲက့ၤ ကၠီဒံၣ်ဟဲက့ၤ ကၠၢ်တူၢ်ယိ ဟဲ ကၠၢ် တၢ်စိာ်ခံဂၤဟဲလီၤဝဲနံၤ ဟဲတၢ်တချုးဧါ စံးဘျုးစံးဖှိၣ် คณะศรัทธา ဟဲရၣ်ဒီး ဟဲမၤဟဲဆီၣ်ဘၣ် အဂၤတၢ်အီၣ်တၢ်အီဘျုးလၢမံၤဘျုးလၢ်ကၢ်ဒီး တၢ်ဘျုးတၢ်ဖှိၣ်အနုမောဒနာ ท่านกำลังติดตามรับฟังสถานีวิทยุ